ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤလါ September ထီၣ် အသီ 10 နီၤ 2025. တနံၤအံၤ ယအိၣ်ကဒီးဒီးတၢ်ကစီၣ်ဖိအသီခံယုၢ်နီၤ လၢကဟဲတဲဒုးသ့ၣ်ညါ တံၤဖိသကိးဖိ ဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤန့ၣ်လီၤနီၤ. ယတၢ်ကစီၣ်တတၢတယုၢ်အခိၣ်တီန့ၣ်မ့ၢ်ဝဲနီၤ, ကီၢ်ကၠီၣ်တဲၣ် ကိတိာ်ခိၣ်ကျၢၢ်လီၢ်လံၤ taxi ကဒိကနၣ် 14 ဝီတဝီတၢ်မူးတၢ်ရၢ်အဂီၢ် အနီၢ်ကစၢ်ဒၣ်ဝဲဟဲထီၣ်ဒိကနၣ်အဂ့ၢ်. ခံ, လါလၢကဟဲ October ထီၣ် 1 သီ ပှၤလၢအအိၣ်လၢဒဲကဝီၤဖိပူၤတဖၣ် ဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢကဖံးတၢ်မၤတၢ်လၢတၢ်ချၢအဂီၢ်လံန့ၣ်အဂ့ၢ်, ကီၢ်ကၠီၣ်တဲၣ် ပှၤဖံးတၢ်မၤတၢ်မူဒါဖိအခိၣ် ဘိးဘၣ်ရၤလီၤဒီးပာ်ဂၢၢ်ပာ်ကျၢၤဝဲဖဲနံၤအံၤန့ၣ်လီၤ. ကဲဒီပုၢ်ဒီဝဲၢ် ပကလဲၤဆူပတၢ်ကစီၣ်တတၢတယုၢ်လီၤနီၤ. ဒီးပတၢ်ကစီၣ်တတၢတယုၢ်န့ၣ်စံးဝဲနီၤ, ကီၢ်ကၠီၣ်တဲၣ်အပူၤ တၢ်ကစီၣ်လၢပှၤအါဂၤ အသးဆၢဆၢဝဲအအါကတၢၢ်တခါဒ်အမ့ၢ် ကၠီၣ်တဲၣ်ကိတိာ်ခိၣ်ကျၢၢ်လီၢ်လံၤ taxi နဝး အ 14 ဝီတဝီ အတၢ်မူးတၢ်ရၢ်အဂီၢ် တၢ်ကပာ်လီၤတၢ်ကလုၢ်အဃိ taxi အနီၢ်ကစၢ်ဒၣ်ဝဲ ဟဲထီၣ်ဒိကနၣ်ဝဲလၢ စံၣ်ညီၣ်ကွီၢ်ဘျီၣ်အပူၤန့ၣ်လီၤ. စံၣ်ညီၣ်ကွီၢ်ဝဲၤဒၢးအမဲာ်ညါ တၢ်ပာ်လီၤဃာ် တၢ်ဘံၣ်တၢ်ဘၢ တၢ်ရဲၣ်တၢ်ကျဲၤတဖၣ် ဃံးဃံးဝံၤ တၢ်ကစီၣ်သန့ media တဖၣ် တၢ်လီၢ်အဂီၢ် ကးတံာ်ဃာ်ဝဲဒီး ထးတၢ်တြီတဖၣ်အဂ့ၢ် တၢ်ထံၣ်ဘၣ်ဝဲဒၣ်န့ၣ်လီၤ. ပှၤလၢဆီၣ်ထွဲ ကီၢ်ခိၣ်လီၢ်လံၤ taxi ဆံနဝး ဒ်အမ့ၢ်ပှၤကူသိးစ့ကၤအလွဲၢ်ဂီၤကရၢဖိတနီၤစ့ၢ်ကီး ဟဲတုၤအိၣ်လၢပၢၤကီၢ်တဖၣ် ရဲၣ်ကျဲၤန့ၢ်တၢ်လီၢ်ဝံၤ အဝဲသ့ၣ်စိာ်ဃာ်ဝဲစ့ၢ်ကီး လံာ်ကွီၢ်ညၣ်အသ့ၣ်ဘၣ် စဲဘိလၢ ဆီၣ်ထွဲဝဲ taxi အဂီၢ်န့ၣ်လီၤ. Taxi အဖိမုၣ်ခံဂၤလၢာ်စ့ၢ်ကီး ကဟဲထီၣ်ဒိကနၣ်ဝဲအဂ့ၢ်န့ၣ် တၢ်ကစီၣ်တဖၣ်စံးဝဲစ့ၢ်ကီးန့ၣ်လီၤ. ကိတိာ်ခိၣ်ကျၢၢ်လီၢ်လံၤ taxi ဆံနဝး ယံာ် 17 နံၣ် ဘၣ်လဲၤအိၣ်လၢအယံၤဝံၤအလီၢ်ခံ 2023 နံၣ်မး ဟဲက့ၤဆူကီၢ်ကၠီၣ်တဲၣ်ဝံၤ ကဘၣ်လီၤဃိာ်ပူၤလၢတၢ်မူးတၢ်ရၢ်လၢအပူၤကွံာ်တဖၣ်အဃိ ဘၣ်ဆၣ်ဟ့ၣ်ထီၣ်ဆူၣ်ချ့တၢ်ဂ့ၢ်ကီဒီး လဲၤအိၣ်လၢပၢၤကီၢ်တၢ်ဆါဟံၣ် 14 ကထၢအဃိ ဘၣ်တၢ်လိာ်ဘၢလိာ်ကွီၢ်အီၤလၢ တၢ်လံၣ်လီအီၣ်ဆိ အိၣ်ဆိးတၢ်မူးတၢ်ရၢ်န့ၣ်လီၤ. ဖဲလါ September 4 သီအနံၤန့ၣ် ကသမံသမိးအတၢ်အိၣ်ဆူၣ်အိၣ်ချ့အဂီၢ် taxi ဆံနဝး ဟးထီၣ်ဝဲလၢကီၢ်ပူၤအဃိ တၢ်ပဲာ်ထံနီၤဖး အိၣ်လၢ taxi စံၣ်ဖျိးလံဝဲအဂ့ၢ်ဝံၤ လါ September 8 သီမဟါအနံၤန့ၣ် မဟါတနံၤခံနံၤန့ၣ် ဟဲက့ၤတုၤဆူကီၢ်ကၠီၣ်တဲၣ်လံန့ၣ်လီၤ. ကဲပကလဲၤကဒီးဆူ တၢ်ကစီၣ်ခံယုၢ်တယုၢ်နီၤ. လါလၢကဟဲ October ထီၣ် 1 သီနီၤ ပှၤလၢအိၣ်လၢဒဲကဝီၤပူၤဖိသ့ၣ်တဖၣ်နီၤ န့ၢ်ဘၣ်ဝဲတၢ်ခွဲးတၢ်ယာ်လၢက ဟးထီၣ်လၢ ဟးထီၣ်ဖံးတၢ်မၤတၢ်လၢတၢ်ချၢလံအဂီၢ်အဂ့ၢ်န့ၣ်နီၤ ကီၢ်ကၠီၣ်တဲၣ် ပှၤဖံးတၢ်မၤတၢ်ဖိမူဒါခိၣ် ပာ်ဂၢၢ်ပာ်ကျၢၤဝဲဖဲတနံၤညါအံၤ ဒီးဘိးဘၣ်ရၤလီၤဝဲဒၣ်န့ၣ်လီၤ. တၢ်ကစီၣ်ဒုးအိၣ်ဒၣ်ပှဲၤပှဲၤလီၤ ဒီပုၢ်ဒီဝဲၢ်, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့.